နံၤညါအံၤ ပကမၤလိဘၣ်ဃးဒီး အဝဲဒၣ် တၢ်သးခုကစီၣ်, တၢ်သးခုကစီၣ် တၢ်မၤလိတၢ, တၢ်မၤလိတၢ, တၢ်မၤလိတၢန့ၣ် အတဲဝဲဒ်လဲၣ်န့ၣ် ဘၣ်မနုၤလၢ ပှၤကညီအံၤန့ၣ် တသးခုဘၣ်လဲၣ်. ဘၣ်မနုၤလၢပှၤဟီၣ်ခိၣ်ဖိတအိၣ်ဒီးတၢ်သးခုဘၣ်လဲၣ်. ဒီး လံာ်စီဆှံန့ၣ်န့ၣ် ရိမ့ၤ ဆၢဒိၣ် 3 အဆၢဖိ 23, ယကဖးလီၤနီၤ. ရိမ့ၤ ဆၢဒိၣ် 3 ဆၢဖိ 23 တဲဝဲဒၣ်လၢ အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘး ဒီးတချုးန့ၢ်ဘၣ်ယွၤအလၤကပီၤဘၣ်. အဝဲန့ၣ်လံာ်စီဆှံတတီၤအံၤ ဘၣ်ဃးဒီးစီၤပီလူး အဝဲ တဲတၢ်သးခုကစီၣ်လၢပှၤရိမ့ၤတဖၣ်, ဒီးအဘၣ်ထွဲလိာ်သးစ့ၢ်ကီးလီၤ. ဘၣ်မနုၤလၢပှၤကညီအံၤ, ဘၣ်မနုၤလၢပှၤကညီအံၤတသးခုဘၣ်လဲၣ်. အဃိန့ၣ် တၢတမံၤန့ၣ် ယကတဲလၢ 1 ကရံၣ်သူး အဆၢဒိၣ် 10, 1 ကရံၣ်သူး, 1 ကရံၣ်သူး ဆၢဒိၣ် 2, sorry, 1 ကရံၣ်သူး ဆၢဒိၣ် 2 အဆၢဖိ 11 တုၤလၢ 13, ပကတဲမးလၢ 12, 13, အဝဲန့ၣ် ပမ့ၢ်ကွၢ်ဖဲန့ၣ် အတဲဝဲဒၣ်လၢ တၢ်လၢ ထဲကစၢ်ယွၤသးစီဆှံလီၤ, ကဒုးသ့ၣ်ညါပှၤလီၤ. တၢ်သးခုကစီၣ်လီၤ. ပှၤဟီၣ်ခိၣ်ဖိတသးခုဘၣ် တမ့ၢ်ဘၣ် အသးခု, ဘၣ်ဆၣ်သနာ်က့ဒီး တၢ်သးခုနီၢ်နီၢ်န့ၣ် အတအိၣ်ဒီးပှၤဟီၣ်ခိၣ်ဖိဘၣ်မနုၤလဲၣ်န့ၣ် ထဲကစၢ်ယွၤသးစီဆှံလီၤ. တဲဘၣ်ပှၤသ့လီၤ. ဘၣ်မနုၤဃိလဲၣ်န့ၣ် တၢ်လၢတၢ်သးခု တၢ်ကတိၤလၢတၢ်သးခုတဖျၢၣ်အံၤန့ၣ် အမ့ၢ်ဝဲဒၣ် ယွၤသး, အမ့ၢ်ဝဲဒၣ် ယွၤသး န့ၣ်ဝဲနမ့ၢ်ဖးဝဲဒၣ် ယိၤဟၣ်အဆၢဒိၣ် 4 အဆၢဖိ 20, အဝဲဒၣ် 24 န့ၣ် နကထံၣ်ဘၣ်လၢ အဝဲန့ၣ် ယွၤမ့ၢ်သူၣ်မ့ၢ်သး, ဒီးနမ့ၢ်ကွၢ်စ့ၢ်ကီးလၢ အဝဲမ့ၢ်စ့ၢ်ကီးဝဲဒၣ် သးအတၤသၣ်, အဝဲန့ၣ် ကလၤတံ ဆၢဒိၣ် 5, 22 န့ၣ်, အဝဲန့ၣ် နမ့ၢ်ကွၢ်ဖဲသးတၤသၣ် အကျါန့ၣ် တၢ်သးခုန့ၣ်ပာ်ဝဲ, ဘၣ်မနုၤဃိလဲၣ်န့ၣ် တၢ်တခါအံၤန့ၣ် အတမ့ၢ်တၢ်လၢ တၢ်လၢတၢ်သးခုအံၤန့ၣ် အတမ့ၢ်တၢ်လၢ ပဖီၣ်အဘၣ်ဘၣ်, တမ့ၢ်စ့ၢ်ကီးတၢ်လၢပထံၣ်အီၤလၢ အဝဲအမိၢ်လံၤမိၢ်ပှၢ်ဘၣ်. အဃိဒီး ဒီးအဂၤတမံၤန့ၣ် ပကဘၣ်သ့ၣ်ညါစ့ၢ်ကီးလၢ မနုၤလဲၣ်, အဝဲဒၣ် 1 ကရံၣ်သူး အဆၢဒိၣ် 3, 1 ကရံၣ်သူး ဆၢဒိၣ် 3 အဆၢဖိ 2 တုၤလၢ 3 န့ၣ်, အဝဲန့ၣ် စီၤပီလူးတဲဝဲဒၣ် ပှၤကရံၣ်သူးဖိတဖၣ်, ယဒုးအီၣ် ခီပညီ ယဟ့ၣ် ယတဲသုတၢ်လၢနီၢ်သးတခီ, သုတသ့ၣ်ညါဘၣ်, သုတနၢ်ပၢၢ်ဘၣ် ခီဖျိလၢ သုအိၣ်မူဒံးလၢ အဝဲဒၣ်တၢ်ဖံးတၢ်ညၣ်အသးအဃိလီၤ. အခီပညီန့ၣ် ယဘၣ်ဒုးအီၣ်သုနုၢ်လံလီၤ. မ့မ့ၢ်ပှၤဖိသၣ်န့ၣ်မ့ၢ်နီၤ, တၢ်လၢပှၤဖိသၣ်န့ၣ် နဒုးအီၣ်အီၤတၢ်ဖံးတၢ်ညၣ်တန့ၢ်ဘၣ်. ဘၣ်မနုၤအဃိလဲၣ်, အဝဲကဲဝဲဒၣ် အတၢ်အသးနံၣ်ဘီၣ်, ဒုးအီၣ်တၢ်ဖံးတၢ်ညၣ်န့ၣ် ကဘၣ်ဒိခဲလၢာ်လီၤ. ဒ်န့ၣ်အသိးစီၤပီလူးတဲဝဲ သုမ့ၢ်အိၣ်မူဒံးလၢ တၢ်ဖံးတၢ်ညၣ်အသးဒီး တၢ်လၢနသူၣ်လုၢ်သးတခီနနၢ်တပၢၢ်ဘၣ်. အဃိဒီး အဝဲအံၤန့ၣ် ဘၣ်မနုၤဃိလဲၣ် ပကလဲၤက့ၤလၢ အဝဲ ဘၣ်မနုၤလၢ ပှၤဟီၣ်ခိၣ်ဖိတသးခုဘၣ်လဲၣ်. ပကလဲၤလၢ တၢန့ၣ် တၢန့ၣ် လီၤဖး, အဝဲန့ၣ်လီၤဖးဒီးယွၤ, လီၤဖးန့ၣ် လီၤဖးဒီးမတၤတဂၤလဲၣ်, လီၤဖးဒီးယွၤ, ယွၤ, အဝဲအံၤန့ၣ် မ့ၢ်တၢ်လၢယွၤန့ၣ် အတ့လီၤပှၤ, မ့ၢ်လီၤ ပမိၢ်ပပၢ်တ့လီၤပှၤ မ့ၢ် နာ်မ့ၢ်က့ ပမိၢ်ဒိၣ်ပၢ်ဒိၣ် ပဖံ ပဖုဒိၣ်ပဖံဒိၣ် ဒီးပဖံအဖုအဖု, မ့ၢ်ကွၢ်က့ၤန့ၣ် လံာ်စီဆှံတဲဝဲဒၣ် အဝဲမ့ၢ်ဝဲဒၣ် ယွၤတၢ်ဘၣ်တ့လီၤ. ယွၤတ့လီၤပှၤန့ၣ် အဝဲဆိၣ်ဂ့ၤပှၤ, ယွၤတ့လီၤပှၤန့ၣ် အဝဲန့ၣ် 1 မိၤၡ့ဆၢဒိၣ် 1 အဆၢဖိ 26, 27 န့ၣ် ဆိၣ်ဂ့ၤပှၤ, 1 မိၤၡ့ဆၢဒိၣ် 1, 1 မိၤၡ့ဆၢဒိၣ် 2 အဆၢဖိ 7 န့ၣ် အဝဲအူကဖိလီၤဝဲဒၣ် တၢ်မူကသါ, ဒီး 1 မိၤၡ့ အဆၢဒိၣ် နမ့ၢ်ကွၢ်က့ၤန့ၣ် အဆၢဒိၣ် 2 ဆၢဖိ 7 န့ၣ် တၢ်ထံၣ်န့ၣ်လီၤ. တၢ်သးခုလၢ အဟဲဖဲလဲၣ်န့ၣ် ဟဲလၢယွၤအူကဖိလီၤသးသမူလၢ ပှၤကညီအပူၤလီၤ. အဃိန့ၣ် တၢ်ဝဲန့ၣ်ပှၤကိးဝဲဒၣ်လၢ ခီဖျိလၢ ပှၤကညီတသ့ၣ်ညါတၢ်ဝဲဘၣ်အဃိန့ၣ် အဝဲန့ၣ်ပှၤကိးဝဲဒၣ်လၢ သးခုတသ့ဘၣ်, သးခုတသ့ဘၣ်. ခံမံၤတမံၤန့ၣ် ခီဖျိတသ့ၣ်ညါယွၤအဃိန့ၣ် တၢ်ဒဲးဘး တၢ်ဒဲးဘး, ခီဖျိလၢတၢ်ဒဲးဘးအဃိန့ၣ် ဟဲစိာ်န့ၢ်ပှၤဟီၣ်ခိၣ်ဖိ တၢ်သူၣ်အုးသးအုး, ဟဲစိာ်န့ၢ်ပှၤဟီၣ်ခိၣ်ဖိတၢ်ဟးဂီၤ, ဟဲစိာ်န့ၢ်ပှၤဟီၣ်ခိၣ်ဖိတၢ်ကီတၢ်ခဲ, ဟဲစိာ်န့ၢ်ပှၤဟီၣ်ခိၣ်ဖိ တၢ်အၢတၢ်သီကလုာ်ကလုာ်, အဝဲန့ၣ်ပသ့ၣ်ညါဘၣ်လီၤ. ဒီးအဂၤတမံၤန့ၣ်တဲဒၣ် ခီဖျိလၢ တၢ်ဒဲးဘးအဃိန့ၣ် ပတဲလံမ့ၢ်ကီး တၢ်ကီခဲခဲလၢာ် ပိာ်ထွဲထီၣ်သးလၢအကဟ့ၣ်ပှၤဟီၣ်ခိၣ်ဖိတၢ်သးအုးန့ၣ်, အဝဲန့ၣ် လွံၢ်မံၤတမံၤ, လွံၢ်မံၤတမံၤ, လွံၢ်မံၤတမံၤန့ၣ် တၢ်စံးဆၢ, နဟးဃုတၢ်စံးဆၢ ပှၤဟီၣ်ခိၣ်ဖိဟးဃုတၢ်စံးဆၢ ကျဲဘိဘိတဘၣ်ဘၣ်, ကျဲဘိဘိတဘၣ်ဘၣ်. အဝဲအံၤန့ၣ် ဘၣ်မနုၤအဃိလဲၣ်န့ၣ် တၢ်တခါအံၤန့ၣ် အဝဲဒၣ် မ့ၢ်ဒၣ်လၢ နီၢ်ခိ, သ့ၣ်ညါထဲတၢ်လၢနီၢ်ခိ, ဒီးသ့ၣ်ညါထဲလၢတၢ်ပီးတၢ်လီ, တၢ်ပီးတၢ်လီ အဝဲအံၤန့ၣ် ဖဲမုၢ်ကီးပတဲလံ, 2 ကရံၣ်သူး ဆၢဒိၣ် 3 အဆၢဖိ 2 တုၤလၢ 3 န့ၣ် အဘၣ်ဃးဒီးမနုၤလဲၣ်, တၢ်လၢတၢ်ပီးတၢ်လီ, သ့ၣ်ညါထဲလၢနီၢ်ခိတခီ, အဃိန့ၣ် တၢ်စံးဆၢတအိၣ်ဘၣ်, တၢ်စံးဆၢတအိၣ်ဘၣ်. ကဲ, မ့ၢ်လံ အစးထီၣ်သးဖဲလဲၣ်, ခံထံၣ်တထံၣ်န့ၣ် အစးထီၣ်သးဖဲလဲၣ်, အစးထီၣ်ဖဲလဲၣ်. တၢ်ကီခဲအခီၣ်ထံးန့ၣ် ပကဘၣ်နၢ်ပၢၢ်, ပှၤလၢ ပှၤဆူးပှၤဆါတဂၤ အဆါက့, ဒီးပှၤဆူးပှၤဆါတဂၤ အဘၣ်နးဘၣ်ဖှီၣ်, ပမ့ၢ်တသ့ၣ်ညါအတၢ်ဂ့ၢ်ကီခီၣ်ထံးခီၣ်ဘိဘၣ်န့ၣ် လဲၤဟ့ၣ်ဒီးအီၣ်တဘျီဃီလၢကသံၣ်န့ၣ် ကဘၣ်ဒိအီၤနးထီၣ်လီၤ. အဃိန့ၣ်ဒ်န့ၣ်လီၤ, ပှၤဟီၣ်ခိၣ်ဖိအံၤန့ၣ် ဘၣ်မနုၤလၢတသးခုမ့ၢ်တီဘၣ်လဲၣ်, ပကဟ့ၣ်အီၤတၢ်စံးဆၢလၢ နီၢ်ခိ, ပကဟ့ၣ်အီၤတၢ်စံးဆၢလၢတၢ်ပီးတၢ်လီ အတမ့ၢ်ဘၣ်. အဃိန့ၣ် တၢ်လၢတၢ်သးခုန့ၣ် ပကဘၣ်သ့ၣ်ညါအဂံၢ်ခီၣ်ထံးန့ၣ် အစးထီၣ်သးဖဲလဲၣ်န့ၣ်, တၢ်သးအုးန့ၣ် စးထီၣ်သးဖဲလဲၣ်န့ၣ်, အဝဲန့ၣ် တၢ် နီၢ်အံၣ်အုစီၤအၤဒၣ် ကဲ အဝဲန့ၣ် 1 မိၤၡ့ အဆၢဒိၣ် 3 အဆၢဖိ 1 တုၤလၢ နမ့ၢ်ကွၢ်က့ၤန့ၣ် 1 တုၤလၢ 15 န့ၣ်, 1 တုၤလၢ 15 န့ၣ်, အဝဲန့ၣ် တၢ်သးအုးစးထီၣ်သး, တၢ်သးအုးစးထီၣ်သး, နီၢ်အံၣ်အုစီၤအၤဒၣ်န့ၣ် ပတဲလံ, ပှၤကဆိကတၢၢ်လၢကစၢ်ယွၤတ့လီၤအီၤ, ပှၤကဆိကတၢၢ်လၢကစၢ်ယွၤဟ့ၣ်အီၤတၢ်မူကသါ, ပှၤကဆိကတၢၢ်လၢကစၢ်ယွၤဟ့ၣ်အီၤတၢ်ဆိၣ်ဂ့ၤလၢဟ့ၣ်ဒ့ၣ်တၤသၣ်လီၢ်, ဒီးပှၤဆိကတၢၢ်လၢထံၣ်ဘၣ်ယွၤ, ဒီးပှၤဆိကတၢၢ်လၢဒိးန့ၢ်ဘၣ်တၢ်ဆိၣ်ဂ့ၤ တၢ်သးခုလီၤ. ဘၣ်ဆၣ်သနာ်က့ဒီး ခီဖျိလၢ အဝဲအံၤန့ၣ် အဝဲသ့ၣ်တသ့ၣ်ညါလီၤယွၤဘၣ်ဒ်လဲၣ်န့ၣ် ခီဖျိလၢ တသ့ၣ်ညါလီၤယွၤ ခီဖျိလၢဒိကနၣ်မုၣ်ကီၤလံၢ်အကလုၢ်လီၤအဃိန့ၣ် တၢ်ဒဲးဘးနုာ်လီၤ. တၢ်ဒဲးဘး, တၢ်ဒဲးဘးအဝဲအံၤန့ၣ် တၢ်ဒဲးဘးနုာ်လီၤ. အဝဲန့ၣ် 1 မိၤၡ့ အဆၢဒိၣ်, 1 မိၤၡ့ အဆၢဒိၣ် 3 အဆၢဖိ, နမ့ၢ်ကွၢ်က့ၤန့ၣ် ဖဲန့ၣ် 1 တုၤလၢ 15 စ့ၢ်ကီး, အဝဲန့ၣ်ခံခါတခါန့ၣ် တၢ်ဒဲးဘးနုာ်လီၤ ဒီးအဂၤတမံၤန့ၣ် တၢ်ကီတၢ်ခဲစးထီၣ်လီၤ. အဝဲန့ၣ် တၢ်ကီတၢ်ခဲခဲလၢာ်စးထီၣ်, တၢ်ကီခဲ အဝဲန့ၣ် 1 မိၤၡ့ အဆၢဒိၣ် 3 အဆၢဖိ 16 တုၤလၢ 19, တၢ်ကီတၢ်ခဲ အစးထီၣ်ဒ်လဲၣ်န့ၣ် နမ့ၢ်ကွၢ်က့ၤန့ၣ် ကစၢ်ယွၤဆိၣ်အၢဝဲဒၣ် မုၣ်ကီၤလံၢ်, ကစၢ်ယွၤဆိၣ်အၢက့ၤပှၤဟီၣ်ခိၣ်ဖိ, ပိာ်ခွါကဘၣ်မၤတၢ်, ကပၢၤထံကပၢၤနိလီၤ, ပိာ်မုၣ်ကဘၣ်ဒၢထီၣ် ကီကီခဲခဲ, ဒီးဒိၣ်ကတၢၢ်န့ၣ် တၢ်သံတဘျီဃီန့ၣ် မၤသးလီၤ. တဖဲန့ၣ် အတမ့ၢ်တၢ်သံလၢနီၢ်ခိဘၣ်ဆၣ်သနာ် တၢ်သံလၢနီၢ်သး, ဒီးပှၤကညီဒီးဟီၣ်ခိၣ်ဖိန့ၣ် ပှၤကညီဒီးကစၢ်ယွၤန့ၣ် တထံၣ်လိာ်သးလၢၤဘၣ်. အဝဲန့ၣ် ဒ်န့ၣ် ဒ်သိးဖိတဂၤ ပနီၢ်ဆံး ပဟးဖးဒီးပမိၢ်ပပၢ် ပသးအုးအသိးန့ၣ် ဒ်န့ၣ်လီၤ. ဖိလၢအမ့ၢ်ဝဲဒၣ်နီၢ်အံၣ်အုစီၤအၤဒၣ် အသးအုး ခီဖျိလၢသးအုးက့ၤ ခီဖျိလၢလီၤဖးဒီးဝဲဒၣ် ကစၢ်ယွၤ ခီဖျိလၢဒိကနၣ်မုၣ်ကီၤလံၢ်အကလုၢ်, နမ့ၢ်ကွၢ်က့ၤ နမ့ၢ်ဖးဝဲဒၣ် 1 မိၤၡ့ ဆၢဒိၣ် 3 န့ၣ် နကထံၣ်ဘၣ်ဖဲန့ၣ်လီၤ. တၢ်မၤအသးဖဲန့ၣ် အဝဲန့ၣ်တၢ်မၤအသးလၢတၢ်ကီခဲ တၢ်မၤသးခီၣ်ထံးခီၣ်ဘိလၢ 1 မိၤၡ့ ဆၢဒိၣ် 3 န့ၣ်, ဒီးအဂၤတမံၤန့ၣ် ကယံာ်ဝဲထဲလဲၣ်, ခံန့ၣ် ကယံာ် ကဲ ကယံာ်ထဲလဲၣ်, ကယံာ်ထဲလဲၣ်. ဆိကမိၣ်တၢ်သးခု, တၢ်သးခု တၢ်သးအုးတခါအံၤ အလီၤမၢ်လံဧါ, လီၤမၢ်ဒံးဘၣ်, ခဲအံၤတုၤခဲအံၤလီၤ. ခဲအံၤ အဝဲန့ၣ် အ့းဖ့းစူး အဆၢဒိၣ် 2, နမ့ၢ်ကွၢ်က့ၤန့ၣ် အ့းဖ့းစူး ဆၢဒိၣ် 2 ဆၢဖိ 1 တုၤလၢ 2 န့ၣ် အမၤသးရုၢ်ရုၢ်လီၤ. ပှၤမ့ၢ်တနာ် မၤသးလၢပှၤတစူၢ်တနာ်ကစၢ်ယွၤတဖၣ်အပူၤရုၢ်ရုၢ်လီၤ. အဝဲန့ၣ် ပကတဲမးလၢ ကမၤသးစ့ၢ်ကီးလၢခါဆူညါလီၤ. အဝဲန့ၣ် အခဲအံၤန့ၣ် ပှၤဒုးအိၣ်ထီၣ်ဝဲဒၣ်စဲးဖီကဟၣ်, ပှၤကူၣ်ဘၣ်ကူၣ်သ့တဖၣ် နီၢ်ဂုာ်ကျဲးစၢးမၤတၢ် လီၤပတြၢၤလီၤ. ဘၣ်ဆၣ်သနာ်က့ဒီး အတမ့ၢ်အဘှါစဲဝဲဒၣ်တၢ်ကီခဲတခါအံၤသ့ဘၣ်. အဃိန့ၣ် ခါဆူညါကမၤသးလီၤ. အဝဲန့ၣ် အဝဲ မးသဲအဆၢဒိၣ် 11 အဆၢဖိ 28 တုၤလၢ အဝဲ 29, ဆၢဖိ 28 ကစၢ်ခရံာ်တဲဝဲဒၣ် ပှၤလၢဝံတၢ်ယိးတၢ်ဃၢခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်, ယကဒုးအိၣ်ဘှံးသုလီၤ. အဝဲအံၤန့ၣ် အဂၤတမံၤန့ၣ်ကမၤယဲလဲၣ်, နဒ့ဂုာ်ကျဲးစၢးအီၤလၢနနီၢ်ကစၢ်န့ၣ် အဒံကနးထီၣ်လီၤ. အခီပညီန့ၣ် အခီပညီန့ၣ် တၢ်သးအုးလၢပကွၢ်ဆၢၣ်မဲာ် လၢပလီၤဖးဒီးယွၤတခါအံၤန့ၣ် ပဟးဂုာ်ကျဲးစၢးအီၤလၢတၢ်အဂၤန့ၣ် အဝဲပကဟ့ၣ်ပှၤတၢ်သးအုးအါထီၣ်လီၤ. ဒ်လဲၣ်န့ၣ် ပကတဲခဲကိးတစဲးဖိဒီး အဝဲအံၤန့ၣ် ကနးထီၣ်လီၤ. နမ့ၢ်ကွၢ်က့ၤလၢ 1 မိၤၡ့, မးသဲ 12 အဆၢဖိ 43 တုၤလၢ 45 န့ၣ် အဝဲန့ၣ် ကဲ အဂၤတမံၤန့ၣ် ပမ့ၢ်အိၣ်ဒ်န့ၣ် အခီပညီန့ၣ် အခီပညီန့ၣ် တဟါမၢ်ယၤ, ဘၣ်မနုၤလၢအတဟါမၢ်ဘၣ်လဲၣ်, ဘၣ်မနုၤလၢတဟါမၢ်ဘၣ်လဲၣ်, အဝဲန့ၣ် သၢ တၢ်ဃးလွံၢ်န့ၣ် ဘၣ်မနုၤလၢတဟါမၢ်လဲၣ်. အဘၣ်မနုၤလၢအတဟါမၢ်ဘၣ်လဲၣ်, တၢ်သးအုးတခါအံၤ ဘၣ်မနုၤတဟါမၢ်ဘၣ်လဲၣ်, ခီဖျိလၢတၢ်လၢပကဘၣ်သ့ၣ်ညါန့ၣ် အဝဲန့ၣ်ပဒုၣ်ဒါ, တၢ်လၢပဒုၣ်ဒါန့ၣ် အဝဲ ပဒုၣ်ဒါန့ၣ်မ့ၢ်မတဂၤလဲၣ်န့ၣ် တဲဒၣ် ပဒုၣ်ဒါ လံာ်စီဆှံတဲဝဲဒၣ် ပဒုၣ်ဒါမ့ၢ်မုၣ်ကီၤလံၢ်, အဝဲလံာ် 2 ကရံၣ်သူးတဲဝဲဒၣ် ပှၤလၢအပျိၤလဲလိာ်သးလၢတၢ်ခဲလၢာ်, ပျိၤလဲလိာ်သးသ့လၢတၢ်ကလုာ်ကလုာ်, ဒီးအဝဲဟဲကွဲန့ၢ်နီၢ်အံၣ်စီၤဒၣ်န့ၣ် အဝဲပျိၤလဲလိာ်သးလၢဂုၢ်, ဒ်သိးအဝဲကကွဲန့ၢ်ပှၤဟီၣ်ခိၣ်ဖိန့ၣ် အဝဲပျိၤလဲသးလၢစဲးဖီကဟၣ်သ့, အဝဲပျိၤလဲသးလၢ phone သ့, အဝဲပျိၤလဲသးလၢပှၤလၢပအဲၣ်တဂၤသ့, ပဟံၣ်ဖိဃီဖိသ့, အဝဲန့ၣ်မုၣ်ကီၤလံၢ်အတၢ်မၤ, အဝဲန့ၣ်အဟါမၢ်တသ့ဘၣ်, မုၣ်ကီၤလံၢ်အိၣ်အဃိန့ၣ်, ဒီးအဂၤတမံၤန့ၣ် ဘၣ်မနုၤတဟါမၢ်ဘၣ်လဲၣ်န့ၣ် ခီဖျိလၢ ပတဲလံ ပှၤတဂၤအံၤန့ၣ် အကဲဝဲသးအၢမး, ယိၤဟၣ်အဆၢဒိၣ် 10 ဆၢဖိ 10 တဲဝဲဒၣ် ပှၤဝဲအံၤန့ၣ် အဟဲဒ်သိးကမၤသံပှၤလီၤ. အဟဲဃုန့ၢ်ပှၤ အဟဲလီန့ၢ်ပှၤ, အဝဲန့ၣ် ဒီးအဂၤတမံၤန့ၣ်တဲဒၣ် အဝဲမ့ၢ်စ့ၢ်ကီး ကလူး, ကလူးလၢအၢ, ကလူးလၢအၢထီၣ်မးနီၤ, ကလူးလၢအၢထီၣ်ဝဲန့ၣ် နမ့ၢ်ကွၢ်ဝဲဒၣ်ဖဲ ဝံယဃံးစက့လး အဆၢဒိၣ် 28 အဆၢဖိ 14 တုၤလၢ 19 န့ၣ် အဝဲမ့ၢ်ကလူးတဂၤလၢ ပကတဲမးလၢအမၤတၢ်ဒဲးဘး ဒ်လဲၣ်န့ၣ် အဝဲ ထီဒါကစၢ်ယွၤ, အဝဲ အဂၤတမံၤန့ၣ် အဝဲမ့ၢ်ပှၤတဂၤလၢအသးအၢထီၣ်က့ၤ, အဝဲန့ၣ် ပကတဲမးလၢမုၣ်ကီၤလံၢ်, ကဲ ပမ့ၢ်အိၣ်မူဒံးလၢ ပမ့ၢ်အိၣ်လၢတၢ်ဝဲအံၤပူၤန့ၣ် ကယံာ်ထဲလဲၣ်, ကယံာ်ထဲလဲၣ်, တၢ်သးအုးတခါအံၤကယံာ်ထဲလဲၣ်, အကယဲၢ်မံၤတမံၤန့ၣ် ကယံာ်ထဲလဲၣ် ကယံာ်ထဲလဲၣ်, အဝဲန့ၣ်ကယံာ်ဝဲ ထဲလဲၣ်န့ၣ် ကယံာ်ဆံးယလဲၣ်, ကမၤသးဆံးယလဲၣ်, ကမၤသး ကမၤသးဒ်ဆံးအါလဲၣ်, ခီပညီန့ၣ်တၢ်န့ၣ် အဝဲန့ၣ် တၢ်လၢနီၢ်သးန့ၣ် ယိၤဟၣ်ဆၢဒိၣ် 8 44 န့ၣ် အကမၤသးရုၢ်ရုၢ်လီၤ, ကမၤသးရုၢ်ရုၢ်လီၤ. နမ့ၢ်ကဲမုၣ်ကီၤလံၢ်ဖိ, နမ့ၢ်မၤမုၣ်ကီၤလံၢ်တၢ်မၤန့ၣ် တၢ်သးအုးဝဲန့ၣ် အကမၤသးရုၢ်ရုၢ်လီၤ. ဒီးအဂၤတမံၤန့ၣ် တဲဒၣ် အဝဲ နတၢ်ဆါတဖၣ်န့ၣ် တၢ်ဆါတဖၣ်န့ၣ် တသ့ၣ်ညါအဆၢဘၣ်, အဆၢ အဟဲဖဲလဲၣ်တနၢ်ပၢၢ်ဘၣ်, မ့ၢ်အဘၣ်မနုၤလဲၣ်, ခဲအံၤန့ၣ် တၢ်တကျါအမၤသးအါမး, စဲးဖီကဟၣ်ဒီးဒွးတဘၣ်လီၤဘၣ်, ပှၤတနီၤနီၤ အဆူးအဆါတခါဟဲဖဲလဲၣ်မးတသ့ၣ်ညါလီၤ. အဝဲန့ၣ်ပှၤကိးတၢ်လၢတၢ်ဆါအၢလၢပှၤမၤဘျါအီၤတန့ၢ်ဘၣ်. အဝဲန့ၣ် ကွၢ်ဖဲနက ပှၤကူၣ်ဘၣ်ကူၣ်သ့တဖၣ် အကပတီၢ်ထီထီၣ်ဖဲလဲၣ်ထီထီၣ်, တၢ်စံးဆၢတအိၣ်ဘၣ်. အဂၤတမံၤန့ၣ် တၢ်ဆါအဃိန့ၣ် ဘၣ်မနုၤလဲၣ်, ဘၣ်မနုၤအဃိလဲၣ်, သးခုတသ့လၢၤဘၣ်, တၢ်သးခုတအိၣ်ဘၣ်. တၢ်ဆါ ဆူတၢ်ဆါနုာ်လီၤ တၢ်သးခုတအိၣ်ဘၣ်, တၢ်သးခုတအိၣ်ဘၣ် ဘျီန့ၣ်မနုၤလဲၣ်, တၢ်ဃူဖိးတအိၣ်ဘၣ်. တၢ်ဃူဖိးလၢနီၢ်သးတအိၣ်လၢၤဘၣ်. ဘၣ်မနုၤလဲၣ် ခဲအံၤန့ၣ် တၢ်တခါအံၤလီၤ. ပှၤလၢဟီၣ်ခိၣ်ဒီဘ့ၣ်လိၣ်ဘၣ်တၢ်ဃူတၢ်ဖိးဘၣ်ဆၣ်သနာ်က့ဒီး တနၢ်ပၢၢ်ဘၣ် တၢ်ဃူတၢ်ဖိးအဂံၢ်ခိၣ်သ့ၣ်န့ၣ်. အဃိဒီးတၢ်ဃူတၢ်ဖိးတအိၣ်ဘၣ်. ကဲအဂၤတမံၤန့ၣ် မနုၤလဲၣ်, အကဲဝဲ နီၢ်ခိဘၣ်ကီဘၣ်ခဲ, နီၢ်ခိ, နီၢ်ခိ, တၢ်လၢနသးတဃူတဖိး, နနီၢ်သးတဃူတဖိး, ဒီးနသးအတဃူတဖိး, ဒီးနမၤန့ၢ်တၢ်ဆါ, ဒီးနနီၢ်ခိန့ၣ် ကမၤန့ၢ်တၢ်ဆါလီၤ. အဃိန့ၣ် တၢ်ဝဲအံၤန့ၣ် အပိာ်ထွဲထီၣ်သးလီၤ. အကမၤသးဆံးလဲၣ်န့ၣ် အဝဲကမၤသးရူၢ်ရူၢ်လီၤ. ဒီးခဲအံၤန့ၣ် တၢ်ဒၣ် ပတၢ်ဆိကမိၣ်, တၢ်ဆိကမိၣ် အဆိကမိၣ်တဘၣ်ဂီၢ်လၢၤဘၣ်. မ့ၢ်အဲၣ်ဒိးဆီတလဲန့ၣ်, ရိမ့ၤဆၢဒိၣ် 10 လံာ်တဘ့ၣ်ဃီလၢပမၤလိတနံၤညါ, ရိမ့ၤဆၢဒိၣ် 12 န့ၣ် ဆၢဖိ 2 ဒီး 3 တဲဝဲ, နမ့ၢ်အဲၣ်ဒိးဆီတလဲက့ၤနနီၢ်ခိန့ၣ် ဆီတလဲက့ၤနတၢ်ဆိကမိၣ်. ဘၣ်မနုၤအဃိလဲၣ် ပတၢ်ဆိကမိၣ်အံၤန့ၣ် အဝဲ အမ့ၢ်ဝဲဒၣ်ပတၢ်ဒုးဖးဒိၣ်တခါလၢ အဝဲ 2 ကရံၣ်သူးတဲဝဲစ့ၢ်ကီး, 1 ကရံၣ်သူးတဲဝဲစ့ၢ်ကီး, 2 ကရံၣ်သူးတဲဝဲစ့ၢ်ကီး, လၢအမ့ၢ်ဝဲဒၣ်ပတၢ်ဒုးဒိၣ်ကတၢၢ်လၢပတၢ်အိၣ်မူပူၤလီၤ. မုၢ်မဆါတနံၤညါ ပမၤဒ်သိးပဆိကမိၣ်အသိးလီၤ. အဃိဒီး ပှၤအါဂၤနီၤ ခီဖျိလၢတၢ်ဝဲအံၤ ခီဖျိလၢတသ့ၣ်ညါယွၤအဃိဒီး တၢ်ဆိကမိၣ်တဘၣ်ဂီၢ်လၢၤဘၣ်. တၢ်ဆိကမိၣ်လဲၤက့ၤ ဒ်ဝံၤဒ်ဝီၤ, တၢ်ဆိကမိၣ်ခံးလီၤ, တၢ်ဆိကမိၣ်အၢထီၣ်, တၢ်ဆိကမိၣ်နးထီၣ်, အဝဲန့ၣ်, ဒီးအဂၤတမံၤန့ၣ် တဒၣ် အကတၢၢ်န့ၣ် လၢရၤ လၢရၤတၢ်စံၣ်ညီၣ် အခီပညီန့ၣ် နကကွၢ်ဖဲနကမ့ၢ်, နမ့ၢ်တသ့ၣ်ညါတၢ်စံးဆၢနီၢ်နီၢ်ဘၣ်န့ၣ် နကသံ, နကသံဝံၤလီၤန့ၣ် လံာ်စီဆှံတဲ နကကွၢ်ဆၢၣ်မဲာ်ဒီးလၢရၤတၢ်ဖီၣ်လီၤ. အဝဲန့ၣ်နကကတၢၢ်ကန့ၣ်လီၤ. အဝဲတကးဒံးဘၣ် နကလီၤဘၣ်စ့ၢ်ကီးလၢနဖိစိၤလံၤစိၤလီၤ. အဃိဒီး တၢ်စံးဆၢ ပှၤကညီဟးဃုတၢ်စံးဆၢ ကဲတၢ်စံးဆၢနီၢ်နီၢ်, တၢ်လၢအတမ့ၢ်တၢ်စံးဆၢနီၢ်နီၢ်ဘၣ်, တၢ်လၢတမ့ၢ်တၢ်စံးဆၢနီၢ်နီၢ်ဘၣ်န့ၣ် တဒၣ် နမ့ၢ်လဲၤလၢပှၤကညီအိၣ်န့ၣ် တဒၣ် တၢ်စံးဆၢနီၢ်နီၢ်တအိၣ်ဘၣ်. ပှၤကညီအိၣ်န့ၣ် တဒၣ် အမ့ၢ်တၢ်လၢဟီၣ်ခိၣ်တခီလီၤ. အကဲဝဲဟီၣ်ခိၣ်ဒီးလီၤ. ဒီးအဂၤတမံၤန့ၣ် သၢမံၤန့ၣ် မ့ၢ်လၢနီၢ်ခိတခီလီၤ. နီၢ်ခိတခီလီၤ. လွံၢ်မံၤတမံၤန့ၣ် အကဲမနုၤလဲၣ်. လွံၢ်မံၤတမံၤန့ၣ် တဒၣ် တသးခုဘၣ်အါထီၣ်လီၤ. ကဲ, ဘၣ်မနုၤလၢယတဲဒ်လဲၣ်န့ၣ်, အဝဲ ပှၤလၢဒိးန့ၢ်ဘၣ် တၢ်လီၤဖးဒီးကစၢ်ယွၤတဖၣ် ဟးဃုတၢ်စံးဆၢ ယထံၣ်ဘၣ်လီၤ. အဝဲယကစၢ်ဒၣ်ဝဲ ယတၢ်အိၣ်မူ ယဟံၣ်ဖိဃီဖိအကျါလီၤ. ဖဲလၢဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် လဲၤထိၣ်လဲၤဒွးအသးဒီးပှၤကညီ, ဒီးအဂၤတမံၤန့ၣ် တၢ်သးအုးအါထီၣ် တၢ်ကီတၢ်ခဲအါထီၣ်လၢဟံၣ်ဖိဃီဖိ. အဃိန့ၣ် တၢ်တခါအံၤန့ၣ် အမ့ၢ်တၢ်လၢဟီၣ်ခိၣ်လီၤ. ဒီးမ့ၢ်စ့ၢ်ကီးတၢ်တစိၢ်တလီၢ်လီၤ. ပကသးအုးအါထီၣ်လီၤ. လံာ်စီဆှံတနံၤညါ ပကလဲၤက့ၤလၢတၢ်ဂ့ၢ်တနံၤညါ, ရိမ့ၤဆၢဒိၣ် 3 အဆၢဖိ 23 ဒီးတၢ်ကတိၤလၢခံ, တၢ်ကတိၤလၢခံ ကဲ, အဝဲတၢ်ကတိၤလၢခံန့ၣ် ရိမ့ၤအဆၢဒိၣ် 3 အဆၢဖိ 23 တုၤလၢ 24 န့ၣ်, တဲဒၣ်တၢ်လၢ ပတဲလံ, တၢ်ဒဲးဘးန့ၣ် အဒုးအိၣ်ထီၣ်ဝဲဒၣ်တၢ်သးအုးလီၤ. ဘၣ်ဆၣ်သနာ်က့ဒီး နမ့ၢ်ကွၢ်က့ၤလၢ 24 န့ၣ် တဲဝဲဒ်လဲၣ် ယကဖးလီၤနီၤ. 24 န့ၣ်တဲဝဲဒၣ်, ဒီးပဘၣ်တၢ်ပာ်တီပာ်လိၤပှၤကလီကလီလၢ ယွၤအဘျုးအဖှိၣ်လၢကစၢ်ယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. အဝဲန့ၣ် ပဘၣ်တၢ်ပှ့ၤက့ၤပှၤခီဖျိလၢမတၤတဂၤအဃိလဲၣ်. ကစၢ်ယ့ၣ်ၡူးခရံာ်အဃိလီၤ. ကစၢ်ယ့ၣ်ၡူးခရံာ်အဃိ, အဝဲန့ၣ် ကလီကလီလီၤ. ခီဖျိယွၤအဘျုးအဖှိၣ်လီၤ. အဝဲပှၤကရံၣ်သူးဖိတဖၣ် ကစၢ်ယ့ၣ်ၡူးခရံာ် အဝဲသ့ၣ်တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်အဃိဒီး ဟးဃုတၢ်စံးဆၢဖဲလဲၣ်, ဟးဃုတၢ်စံးဆၢလၢပှၤကညီအိၣ်, ဒီးအတဲဝဲဒ်လဲၣ်, အတဲဝဲလၢ နမ့ၢ်ကူးတရံးသး, နမ့ၢ်ဒိးန့ၢ်တၢ်ကူးတရံးဘၣ် နကမၤန့ၢ်တၢ်အုၣ်က့ၤခီၣ်က့ၤ, ဒီးနမ့ၢ်အီၣ်တၢ်ဝဲအံၤန့ၣ်, နမ့ၢ်အီၣ်တၢ်ဝဲအံၤ နကမၤန့ၢ်တၢ်အုၣ်က့ၤခီၣ်က့ၤ, နမ့ၢ်တအီၣ်တၢ်ဝဲ, စီၤပီလူးလဲၤ, စီၤပီလူးတဲဘၣ်က့ၤဝဲသ့ၣ်တၢ်သးခုကစီၣ်, ဒ်သိးမုၢ်ကီၢ်ပတဲလီၤ, ပမ့ၢ်တတဲတၢ်သးခုကစီၣ်ဘၣ်ဒီး ပှၤဒိးန့ၢ်ဘၣ် တၢ်လၢတၢ်သးခုကစီၣ်န့ၣ် ပမ့ၢ်တတဲအီၤဘၣ်ဒီး ပှၤကဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်သ့ဘၣ်. အဃိဒီး တၢ်လၢကစၢ်ယ့ၣ်ၡူးခရံာ်န့ၣ် အဝဲတဲဝဲဒၣ်လၢ ခီဖျိလၢယွၤ ပမ့ၢ်ပှၤတၢ်ဒဲးဘးဖိမ့ၢ်လီၤ. ဘၣ်ဆၣ်သနာ်က့ဒီး ပှၤခဲလၢာ်န့ၣ် အဝဲ တချုးန့ၢ်ဘၣ်ယွၤလၤကပီၤဘၣ်. ဘျီဘၣ်ဆၣ်သနာ်က့ဒီး ပဘၣ်တၢ်ပာ်တီပာ်လိၤက့ၤပှၤ ခီဖျိလၢ ပကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဝဲန့ၣ် ပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ကဒိးန့ၢ်တၢ်မူ ယိၤဟၣ် 10 အဆၢဖိ 10, မုၣ်ကီၤလံၢ်ဟဲဒ်သိးဒီး အကလီန့ၢ်တၢ် ကမၤသံတၢ် ကဟုၣ်တၢ် ဘၣ်ဆၣ်သနာ်က့ ကစၢ်ခရံာ်ကဟဲဒ်သိးကဟ့ၣ်ပှၤတၢ်မူ, နမ့ၢ်ကွၢ် 1 ယိၤဟၣ် အဆၢဒိၣ် 3 အဆၢဖိ 8, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤလံ ဘၣ်ဆၣ်ယွၤအဖိခွါလီၣ်ဖျါထီၣ်သးလၢ အကဟဲမၤဟးဂီၤကွံာ်မုၣ်ကီၤလံၢ်တၢ်မၤလီၤ. အဃိဒီးပကစၢ်ယ့ၣ်ၡူးခရံာ် ပကစၢ်ယ့ၣ်ၡူးခရံာ်မ့ၢ်ပှၤလၢ မ့ၢ်တၢ်လၢသူၣ်လီၤသးလီၤ. အဃိဒီးစီၤပီလူးတဲဘၣ်ဝဲဒၣ် ပှၤကရံၣ်သူးတဖၣ် ယတဲဘၣ်သုတၢ်လၢနီၢ်သး သုနၢ်တဘၢဘၣ်. အဃိဒီး တၢ်လၢနီၢ်သးတခီ ပမ့ၢ်တထံၣ်ဘၣ်န့ၣ် ပတမၤန့ၢ်တၢ်စံးဆၢလၢ တၢ်သးခုနီၢ်နီၢ်ဘၣ်. အဃိဒီး မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးမၤလၢပှဲၤထီၣ်ကလုၢ်ကထါ ဒီးပှၤဒိကနၣ်တၢ်ဖိတဖၣ်အပူၤခဲလၢာ်န့ၣ်တက့ၢ်. ဘါထုကဖၣ်, ကစၢ်ယွၤဧၢ, နကလုၢ်ကထါတနံၤညါအံၤ ဒုးသ့ၣ်နီၣ်ထီၣ်ပှၤလၢ ခီဖျိလၢ တၢ်လၢသူၣ်လၢသး လၢအမ့ၢ်ဝဲဒၣ်တၢ်ဒဲးဘးနုာ်လီၤလၢပပူၤအဃိဒီး တၢ်သးအုးတဖၣ်ပိာ်ထွဲထီၣ်သးလီၤ. ဘၣ်ဆၣ်သနာ်က့ဒီး ပကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ့ၢ်တၢ်ကလီကလီလၢပဂီၢ်, မ့ၢ်တၢ် ကစၢ်ယွၤဟ့ၣ်ပှၤကလီကလီလၢပဂီၢ်, အဃိဒီး ထဲလၢပမ့ၢ်နာ်ကစၢ်ယ့ၣ်ၡူးခရံာ်ဒီး ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအသိးန့ၣ် မ်နကလုၢ်ကထါတနံၤညါအံၤန့ၣ် ကသီၣ်ထီၣ် ဒ်အသီၣ်ထီၣ်အံၤန့ၣ် ပှၤကနၢ်ဟူဒီး ကဒိးန့ၢ်ဘၣ်ကစၢ်ယ့ၣ်ၡူးခရံာ် ယွၤအဘီအမုၢ်ကလၢထီၣ်ပှဲၤဒီး ယွၤအသးစီဆှံကမၤတၢ် ပဃ့ကညးဘၣ်နၤလီၤ. ပျၢ်ပတၢ်ကမၣ် ဒိကနၣ်ပတၢ်ထုကဖၣ် ပဃ့ဒီးစံးဘျုးနၤထဲလၢပကစၢ်ခရံာ်မံၤလီၤယွၤဧၢ, အၤမ့ၣ်.